ကဲ နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤန့ၣ်ဒီး အဝဲဒၣ်ယဟံးန့ၢ်တၢ်ကစီၣ်လၢယိၤအတၢ်ကစီၣ်တခါ ယိၤကိးဝဲဒၣ်လၢ ช่อง 7, တၢ်လၢ ช่อง 7 န့ၣ် ပှၤလၢအကွၢ်ဒီးတၢ်ဂီၤမူ movie သ့ၣ်တဖၣ်မုာ်နီၤ series သ့ၣ်တဖၣ်မုာ်န့ၣ် အါတက့ၢ်လၢ အဝဲဒၣ်ကွၢ်ဝဲဒၣ်တၢ်ဂီၤမူတၢ်ဒိသ့ၣ်တဖၣ်န့ၣ်မုာ်မး, ဘၣ်ဆၣ်နာ်က့ဒီးန့ၣ်ဒီး ช่อง 7 န့ၣ် အဝဲတမၤဝဲဒၣ်ထဲ series တမၤထဲတၢ်ဂီၤမူဘၣ်, အဝဲမၤစ့ၢ်ကီးဝဲဒၣ်ဒီးတၢ်ကစီၣ်, အဃိသတးဒီးန့ၣ် အတၢ်ကစီၣ်တဟါညါအံၤန့ၣ် အကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲ 37 2022 အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်တဲဝဲဒၣ်လၢ ปะทะเดือดนาน 7 ชั่วโมง ทหารเมียนมาระดมยิงอาวุธหนักนับร้อยลูกใส่ทหารกะเหรี่ยง တဲဝဲဒၣ်လၢပှၤကညီကျိာ်န့ၣ် တၢ်ခးလိာ်သး ဖးယံာ်ဖးထီတဘျီညါအံၤန့ၣ် ယံာ်ဝဲဒၣ်တၢ်ဆၢကတီၢ်ခဲလၢာ်န့ၣ် 7 နၣ်ရံၣ် တၢ်ခးလိာ်သးတဘျီညါအံၤန့ၣ် ဟဲသးခီဖျိလၢပယီၤသုးသ့ၣ်တဖၣ်န့ၣ် တဲဝဲဒၣ် ခးလီၤဝဲဒၣ်ကျိဖးဒိၣ် ဆူပှၤကညီသုးအိၣ်တၢ်လီၢ်န့ၣ် ဖျၢၣ်လၢအကယၤညါန့ၣ်လီၤ. အဝဲအံၤန့ၣ် တၢ်ဂ့ၢ်န့ၣ် ကဲထီၣ်ဝဲဒၣ်သးဖဲတၢ်တနံၤညါအံၤလီၤ. ခီဖျိလၢတၢ်ဂ့ၢ်တၢ်ကျိၤတခါအံၤကဲထီၣ်သးန့ၣ်ဒီး ဒ်သိးဒီးအညီနုၢ်ယတဲဒုးသ့ၣ်ညါဆိတမူတကိးသ့ၣ်တဖၣ်လီၤ. ယဘၣ်သးသံကွၢ် သုးခိၣ်သုးနၢ်လၢအအိၣ်လၢထံဆၢကီၢ်ဆၢ ပှၤခိၣ်ပှၤနၢ် ပှၤခိၣ်ဒိၣ်နီၢ်ထီသ့ၣ်တဖၣ်န့ၣ်ဒီး ယကးအီၤဒီး ယကစးကွၢ်အီၤဒီး ယအါတိၢ်အါနၢ်ဝဲက့ၤဒၣ် တဘျီဘျီန့ၣ်ဒီး နစးပှၤကညီပှၤတဟ့ၣ်နၤတၢ်စံးဆၢဘၣ်ခါလၢခံ နစးခံဘျီတမုာ်လၢၤက့ၤ အဃိသတးဒီးတၢ်ကွၢ်စးက့ၤ မ့ၢ်အမ့ၢ်အတီထဲလဲၣ်တုၤလဲၣ် မ့ၢ်အလိၤလိာ်သးဒီးယိၤအတၢ်ကစီၣ်တဲဝဲဒၣ်က့ၤန့ၣ် တဲတဘၣ်ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ယကဒုးသ့ၣ်ညါညီ ဒီပုၢ်ဒီဝဲၢ်သ့ၣ်တဖၣ်ထဲလၢယိၤအတၢ်ကစီၣ် ช่อง 7 တခါအံၤ အဝဲဒၣ်ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ် တနံၤညါအံၤ အဝဲဒၣ်တၢ်ခးလိာ်သးကဲထီၣ်ဝဲဒၣ်အသးနီၤ, တၢ်ကစီၣ်န့ၣ် report ပာ်ဖျါဝဲဒၣ်ဖဲမုၢ်ဟါလီၤ 5 နၣ်ရံၣ်, မုၢ်ဟါလီၤ 5 နၣ်ရံၣ်ဖဲ အဝဲဒၣ်တချုးတၢ်ခံးဒံးဘၣ် ဖဲတနံၤညါအံၤလီၤ. ဖဲ 5 နၣ်ရံၣ် ဖဲ 37 2022 န့ၣ် အဝဲပာ်ဖျါထီၣ်ဝဲဒၣ်လၢတၢ်ဒုးတၢ်ယၤနီၤ ကဲထီၣ်ဝဲဒၣ်လၢကီၢ်သူလ့ၤကိးဝဲဒၣ်လၢ KNLA နီၤ ဒီးအဝဲဒၣ်သုးပာ်ဖှိၣ်လၢအဂုၤအဂၤသ့ၣ်တဖၣ် အခီပညီကီၢ်သူလ့ၤအသုး ဒီးသုးပာ်ဖှိၣ်လၢအဂၤသ့ၣ်တဖၣ် ခးလီၤဝဲဒၣ်အသးဒီးပယီၤအသုးတဲဝဲဒၣ် နီၤ တၢ်ဒုးစးထီၣ်န့ၣ် ကစးထီၣ်ဝဲဒၣ်လၢတနံၤညါအံၤဖဲအနၣ်ရံၣ် 10 လံ, နီၤ ဖဲဂီၤခီအနၣ်ရံၣ် 10 ဖဲမုၢ်တချုးထူၣ်ဒံးဘၣ်အဆၢကတီၢ်ခါန့ၣ်, နီၤ ဖဲန့ၣ်န့ၣ် တဲဝဲဒၣ်လၢပယီၤအခီၣ်ချ့သုး နီၣ်ဂံၢ် 9 နီၤ ကိးဝဲဒၣ်လၢခီၣ်ချ့သုး နီၤ ယိၤကိးဝဲဒၣ်လၢ กองพันเคลื่อนที่เร็ว 9 နီၤ ခီၣ်ချ့သုးနီၣ်ဂံၢ် 9 နီၤ ဒီးပယီၤသုးအနီၣ်ဂံၢ် 1 ဝး 4 ပာ်ဖှိၣ်သးန့ၣ် တဲဝဲဒၣ်အဂၤလၢကယၤညါ နီၤ ပာ်ဃုာ်ဝဲဒၣ်ဒီးတၢ်စုကဝဲၤသ့ၣ်တဖၣ်န့ၣ် တီၤထါကလာ်လီၤ. တၢ်ကစီၣ်ကွဲးဝဲဒၣ်ဒ်န့ၣ် နီၤ တမ့ၢ်ယကးကီးဘၣ် ယိၤတၢ်ကစီၣ်တဲဝဲဒၣ်လၢ พร้อมอาวุธครบมือ နီၤ ဒီးတၢ်စုကဝဲၤတီၤထါကလာ် နီၤ ပယီၤသုးအဂၤ 100 ဘျဲၣ်အံၤန့ၣ် နီၤ လဲၤဝဲဒၣ် နီၤ လၢတၢ်လီၢ်တၢ်ကျဲ လၢတၢ်လီၢ်လၢအအိၣ်ဝဲဒၣ်ဒီးကီၢ်သူလ့ၤအသုး ယိၤကွဲးဝဲဒၣ် ได้เคลื่อนกำลังพลบุกเข้ากวาดล้างทหารกะเหรี่ยง KNU และกลุ่ม PDF နီၤ ပယီၤသုးလဲၤစ့ၢ်ကီးဆိဝဲဒၣ်ပှၤကညီအသုးသ့ၣ်တဖၣ် ဒီး PDF အသုးသ့ၣ်တဖၣ် နီၤ ပှၤကညီအသုးဒီး PDF တၢ်ကစီၣ်ကွဲးဝဲဒၣ်လၢတၢ်ခံဖုအံၤန့ၣ် အိၣ်ဝဲဒၣ်တၢ်လီၢ်န့ၣ် လၢသဝီဝၣ်မ့ထၣ်တဲဝဲဒၣ် မ့ၢ်ဝၣ်ဘှ့ထၣ် ဝၣ်ဘှ့ထၣ်ကီးတဲတဘၣ်ဘၣ် ယိၤကွဲးဝဲဒၣ်လၢဝၣ်မ့ထၣ် နီၤ လၢစူကရံ လၢမၠၣ်ဝတံၣ်အတၢ်ပၢ နီၤ လၢကီၢ်ပယီၤတကပၤန့ၣ် ပယီၤသုးသ့ၣ်တဖၣ်အံၤန့ၣ် ယိၤတၢ်ကစီၣ်ကွဲးဝဲဒၣ်န့ၣ် အဝဲဒၣ် ကွဲးဝဲဒၣ်ဒ်အံၤနီၤ เพื่อหมายจะเคลื่อนกำลังพล နီၤ ข้ามหมู่บ้านแห่งนี้ไปอีกหมู่บ้านหนึ่ง အတၢ်တိာ်ပာ်န့ၣ် တဲဝဲဒၣ် အကီၣ်ကးဝဲဒၣ်လၢကလဲၤခီပတာ် နီၤ သဝီဝၣ်မ့ထၣ်တဖျၢၣ်အံၤန့ၣ်လီၤ. အတၢ်တိာ်ပာ်ဒုးအိၣ်ဒ်န့ၣ် အခီပညီန့ၣ် ဘၣ်ဆၣ်သနာ်က့ဒီးန့ၣ် ယဆိကမိၣ်သးလၢကီၢ်သူလ့ၤသုးအိၣ်ခိးလၢအခိၣ်န့ၣ်ဒီးအသ့ၣ်ညါဝဲဒၣ် နီၤ ယနၢ်ဟူန့ၣ် ယနၢ်ဟူတသီခံသီညါလံလၢအသုဝဲသ့ၣ်တဖၣ်န့ၣ် ဘၣ်သးလဲၤဝဲဒၣ် လၢတၢ်လီၢ်လၢအဂၤတတီၤ ဘၣ်ဆၣ်သနာ်က့သ့ၣ်ညါဝဲဒၣ်လၢသဝီတဖျၢၣ်အပူၤအံၤန့ၣ် အိၣ်ဒီးကီၢ်သူလ့ၤအသုး အဃိသတးန့ၣ်ဒီး အသုဝဲသ့ၣ်တဖၣ်န့ၣ် မ့မ့ၢ်လၢဆွံၣ်န့ၣ် ပှၤတဲအဆၢထၢၣ်ယုာ်ထီၣ်အသး ကကန့ၣ်န့ၣ် နီၤ မၤယံာ်မၤနီၢ်အသး နီၤ တကီထီၣ်ဖဲန့ၣ်န့ၣ် လဲၤတလဲၤတဘူၣ်က့ဘၣ်ပျံၤတၢ်က့ အဃိသတးဒီးန့ၣ် နီၤ တဲဝဲဒၣ်သူလ့ၤအသုးသ့ၣ်တဖၣ်န့ၣ် တၢ်ကစီၣ်ကွဲးဝဲဒၣ်လၢ အဝဲဒၣ်အိၣ်ဝဲဒၣ်ဖဲသဝီတဖျၢၣ်အပူၤအံၤ ဆီလီၤဝဲဒၣ်အသး ဒီးအိၣ်ခိးဝဲဒၣ်ပယီၤသုးသ့ၣ်တဖၣ်, ဒ်သိးဒီးပယီၤသုးသ့ၣ်တဖၣ်မ့ၢ်ဟဲန့ၣ် အဝဲဒၣ်ကဆဲးထူဝဲဒၣ်လီၤ. တၢ်ကစီၣ်ကွဲးဝဲဒၣ်ဒ်န့ၣ် အဃိသတးဒီးန့ၣ် တဲဝဲဒၣ်လၢတုၤမ့ၢ်လၢပယီၤသုးသ့ၣ်တဖၣ်အံၤ လဲၤတုၤဝဲဒၣ်တၢ်လီၢ်လၢပှၤကညီအိၣ်ခိးအီၤလီၤ အိၣ်ခိးလီၤအခိၣ်အလီၢ်န့ၣ် ပယီၤသုးသ့ၣ်တဖၣ်န့ၣ် ဆဲးထူဝဲဒၣ် ပှၤကညီအသုးန့ၣ် ယဆိကမိၣ်ပှၤကညီဒီးကခးဆိဘၣ်စၢၤအီၤ, ဝံၤဘျီန့ၣ်ဒီး အဝဲဒၣ်ခးဝဲဒၣ် ပယီၤသုးသ့ၣ်တဖၣ်န့ၣ် ခးဝဲဒၣ်ပှၤကညီသုးသ့ၣ်တဖၣ်ဒီးကျိ 120 မမ, ဝံၤဘျီန့ၣ် ဒီး 81 မမ ခဲလၢာ်န့ၣ် တဲဝဲဒၣ် ခးဝဲဒၣ်ဆူပှၤကညီသုးန့ၣ် အဖျၢၣ်လၢကယၤညါ, ဒီးပှၤဖျၢၣ်လၢကယၤဒီး တၢ်တဖျၢၣ်တဖျၢၣ်န့ၣ် တစှၤမၢဘၣ်ပှၤတဂၤ, ဒီးဖျၢၣ် 10 န့ၣ် လၢအကလးလၢ မ့ၢ်လၢအကယၤန့ၣ် လၢက့တစှၤကလီဘၣ်, ပယီၤသုးအတၢ်ခးလီၤဝဲဒၣ်တဘျီညါအံၤ, ဝံၤဘျီန့ၣ်ဒီးတကးဒံးဘၣ် တဲဝဲဒၣ်ခးလီၤလၢပှၤကညီသုးအိၣ်တၢ်လီၢ်တကးဒံးဘၣ် ခးလီၤဝဲဒၣ်လၢ ဝၣ်မ့ထၣ်သဝီပူၤစ့ၢ်ကီး တဲဝဲ တပျ့ၤတပျ့ၤဝဲဒၣ်န့ၣ် ခံခီခံကပၤလၢာ်န့ၣ် ခံခူဘးလီန့ၣ် တၢ်ဆၢကတီၢ်ယံာ်ဝဲဒၣ် 7 နၣ်ရံၣ်တဲာ်တန့ၣ်, တၢ်ခးလီၤသးတဘျီညါအံၤ ယံာ်ဝဲဒၣ် 7 နၣ်ရံၣ်, တမ့ၢ် 7 ပနံးဘၣ်, တမ့ၢ်အမံးနံး 70 ဘၣ်, 7 နၣ်ရံၣ် ဒီပုၢ်ဒီဝဲၢ်သ့ၣ်. အဃိသတးဒီးန့ၣ် တၢ်ကစီၣ်န့ၣ် ကွဲးဝဲဒၣ်လၢယိၤကျိာ် တဲဝဲ ซึ่งส่งผลทำให้ทหารทั้งสองฝ่ายมีบาดเจ็บสาหัสและเสียชีวิตไปหลายนาย ခီဖျိလၢတၢ်ခးလီၤသးဖးယံာ်ဖးထီတနံၤညါအံၤအတီၢ်ပူၤန့ၣ် ယိၤတၢ်ကစီၣ်ကွဲးဝဲဒၣ်လၢခံခီခံကပၤလၢာ်န့ၣ် တၢ်သံဒီးတၢ်ဘၣ်ဒိဘၣ်ထံးအိၣ်တဘျုးဂၤညါ အဃိသတးဒီးန့ၣ် တုၤလၢဆၢကတီၢ်ခါအံၤဒၣ်လဲာ် ယိၤတၢ်ကစီၣ်ကွဲးဝဲဒၣ်လၢ ซึ่งขณะนี้การยิงปะทะยังคงดำเนินอย่างต่อเนื่อง တုၤလၢဆၢကတီၢ်ခါအံၤဒၣ်လဲာ်န့ၣ် တဲဝဲဒၣ်တၢ်ခးလီၤသးန့ၣ် တပတုာ်တဝံၤတတဲာ်ဝဲဒၣ်ဒံးဘၣ်န့ၣ်လီၤ. ကဲ, ကိးဘျီဒဲးဒ်ညီနုၢ်အသိး တၢ်ခးလီၤသးလၢန့ၣ်တကပၤမ့ၢ်ကဲထီၣ် ယံာ်ထဲလဲၣ်တယံာ်ထဲလဲၣ်ဒုးတဲတဘၣ်ဘၣ်, တၢ်မ့ၢ်သီၣ်တၢ်မ့ၢ်သဲထီၣ်လၢကညီကီၢ်ပူၤတကပၤန့ၣ် လၢကညီလၢယိၤကီၢ်တကပၤသနာ်က့ ပှၤ တၢ်ကိၢ်တၢ်ဂီၤထီၣ်အသုဝဲသ့ၣ်တဖၣ်စ့ၢ်ကီးလီၤ. မ့ၢ်ကဟဲလီၤတဲာ်ဘၣ်ဖုးလၢ ပှၤဒၢးခိၣ်လၢယိၤကီၢ်တပၤ တၢ်ပယီၤခးကျိန့ၣ် တၢ်နါလံဖးတိၢ်န့ၣ်တယာ်ဘၣ်လီၤ. ပတီၢ်တုၤလၢကဘီယူၤမးဟဲနုာ်လီၤလၢယိၤကီၢ်ခးကဒါက့ၤပှၤကညီမးမၤဝဲဒၣ်ဘူးဒံး, အဃိသတးန့ၣ် ကျိဖးဒိၣ်န့ၣ် လီၤတဲာ်လၢယိၤကီၢ်ပူၤတကၢၢ်ဘၣ်, ယဆိကမိၣ်သး မ့မ့ၢ်လၢပှၤကညီဒီးလီၤတံၢ်လီၤ, ပသ့ၣ်ညါတၢ်အိၣ်သးမ့ၢ်နီၤ, အခီပညီပပှၤသုးမုၢ်သံၣ်ဘိ KNLA မ့ၢ်ဂ့ၤ, PDF သ့ၣ်တဖၣ်မ့ၢ်ဂ့ၤ, KNDO မ့ၢ်ဂ့ၤ, ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်မ့ၢ်ဂ့ၤ, မ့ၢ်ပှၤလၢအိၣ်တၢ်လီၢ်ဟီၣ်ကဝီၤဖဲန့ၣ်န့ၣ် သ့ၣ်ညါတၢ်အိၣ်သးခဲလၢာ်လီၤ. ကျိမ့ၢ်လီၤတဲာ်လၢယိၤကီၢ်ပၤန့ၣ် ပှၤလၢအဘၣ်ဒိဘၣ်ထံးကမ့ၢ်ပှၤကညီဖိလီၤ. ယဆိကမိၣ်သးလၢပှၤကညီဖိသ့ၣ်တဖၣ်တမၤဘၣ်. အဃိသတးဒီးန့ၣ် တဲဝဲဒၣ်ခီဖျိလၢတၢ်ခးလီၤသးတဘျီညါအံၤန့ၣ် အနီၢ်ကီၢ်န့ၣ် ယိၤတၢ်ကစီၣ်ကွဲးဝဲဒၣ်ကဲဝဲခံသီတသီလံ ဒီးအဝဲအံၤမ့ၢ်ဝဲဒၣ်တၢ်ခးလီၤသးလၢအနးကတၢၢ်တနံၤတဲဝဲဒၣ်. အဃိသတးဒီးန့ၣ် ဘၣ်ကွၢ်ကဒါက့ၤလၢပှၤသဝီဖိလၢဝီၤလ့ၤတကပၤ ဒီးမီကၢထဲတကပၤတဲဝဲဒၣ် သဝီခံဖျၢၣ်အံၤန့ၣ် အိၣ်ဝဲဒၣ်ဘူးလိာ်သးဒီးပှၤခးလိာ်သးလီၢ်လီၤတဲဝဲ. အဃိသတးဒီးန့ၣ် ပှၤသဝီဖိသ့ၣ်တဖၣ်န့ၣ် တၢ်ပူၤကွံာ်ဖဲ တယံာ်တမီၢ်ဒံးဘၣ် ပှၤခးတပျ့ၤလိာ်သးဖဲန့ၣ်နၤ သီတစှၤဘၣ်န့ၣ် ပှၤသဝီဖိယီၤကၢ်တစှၤဂၤဘၣ်တဲဝဲဒၣ်. ယိၤကွဲးဝဲဒၣ် ชาวบ้านต่างขวัญผวากับเสียงปืนและเสียงระเบิดนับร้อยลูกที่ระเบิดเสียงดังสนั่นไปทั่วหมู่บ้าน တဲဝဲဒၣ်. ပှၤသဝီဖိကညီဖိလၢယိၤကီၢ်သ့ၣ်တဖၣ်န့ၣ် သဝီလၢယကိးဖျါထီၣ်မံၤမိၢ်ကီး မီကၢထဲမ့ၢ်ဂ့ၤ ဝီၤလ့ၤသ့ၣ်တဖၣ်မ့ၢ်ဂ့ၤန့ၣ် ပှၤပျံၤတၢ်ဖုးတၢ်ဒိၣ်မး တဲဝဲဒၣ်ခီဖျိလၢကျိန့ၣ် သီၣ်ဖျၢၣ်လၢအကယၤညါ. အဃိသတး တဲဝဲဒၣ်ပှၤသဝီခံဖျၢၣ်အံၤန့ၣ် ကတဲာ်ကတီၤထီၣ်အသးဒုး ခီပညီန့ၣ်ဒုး မ့ၢ်လီၤတဲာ်ဘၣ်ဖုးစံးစးစံးစးလၢယိၤကီၢ်လၢတပၤဒုး နၤတၢၤယၤတၢၤလီၤ တဲဝဲဒၣ်ဒ်အဝဲဒၣ်န့ဆၢၣ်အသိး, န့ဆၢၣ်အသိး တမ့ၢ်ထဲပှၤကညီဘၣ်, တမ့ၢ်ထဲပှၤဟီၣ်ခိၣ်ဖိဘၣ်, ဆၣ်ဖိကီၢ်ဖိဒၣ်လဲာ်, တၢ်မ့ၢ်တထြုးတၢ်မ့ၢ်တထြီကနၣ်တူၢ်ဝဲတန့ၢ်ဘၣ်ထွဲက့ၤလီၤ. အဃိသတးဒီးပှၤကညီသနာ်က့တလီၤဆီဘၣ်, တၢ်မ့ၢ်သီၣ်တၢ်မ့ၢ်သဲကန့ၣ်ဘျီန့ၣ် ဝံထီၣ်ပၢ်စၢၤအထၢၣ်အမီၢ်လံ တဲဝဲဒၣ်ဒ်န့ၣ်, ကတဲာ်ကတီၤထီၣ်သးလၢကစံၣ်န့ၣ်လီၤ. ခီဖျိလၢတၢ်ခးလိာ်သးတဘျီညါအံၤ ယိၤတၢ်ကစီၣ်ကွဲးဝဲဒၣ်လၢအအိၣ်ကၠီၤကၠိဒီးယိၤကီၢ် ကအိၣ်ဒၣ်မးတတုၤ 1 ကံလိဘၣ် တဲဝဲဒၣ်, ห่างจากฝั่งชายแดนไทยไม่ถึง 1 กิโล တယံၤဒီးယိၤကီၢ် ဝံသးစူၤအိၣ်မးတတုၤ 1 ကံလိနီၢ်ဆိဘၣ် ပှၤခးလိာ်သးခံခီခံကပၤလၢာ်အံၤန့ၣ်, အဃိသတးဒီး မ့မ့ၢ်လၢကညီဖိလၢန့ၣ်တကပၤန့ၣ် တဲဝဲလၢကညီကီၢ်တကပၤန့ၣ်ဒီး ဟဲစံၣ်နုာ်ဝဲဒၣ် လၢယိၤကီၢ် ခါခါအံၤ ဟဲအိၣ်ဝဲဒၣ်လၢမီကၢထံ လၢဝီၤလ့ၤလၢဖိဖြၣ်အတၢ်ပၢန့ၣ် ခါခါအံၤန့ၣ် ပှၤဟဲစံၣ်ဝဲဒၣ်ကအိၣ်ဝဲအဂၤ 188 ဂၤလံ, 188 ဂၤလံလၢလီၢ်ကဝီၤဖဲန့ၣ်, ဒီးဒ်ညီနုၢ်ဖဲအပူၤကွံာ်အသိးန့ၣ် တၢ်ဒုးတၢ်ယၤအ area အဟီၣ်ကဝီၤလၢယိၤကီၢ်ပူၤသ့ၣ်တဖၣ်န့ၣ် ယိၤသုးသ့ၣ်တဖၣ်န့ၣ် ပံးဃာ်ဝဲဒၣ်ကျဲကဒီးလံ, ပံးဃာ်ဝဲဒၣ်ကျဲကဒီးလံ, တအဲၣ်ဝဲဒၣ်ပှၤစံၣ်ထီၣ်စံၣ်လီၤ ပှၤဟးထီၣ်ဟးလီၤ, တအဲၣ်ဝဲဒၣ်ပှၤကလဲၤကွၢ်စူၣ်ဝဲဒၣ်ပှၤဟဲစံၣ်မှံဟးဖျိးသ့ၣ်တဖၣ်န့ၣ် အလီၢ်အကျဲဘၣ်. ဝံၤဘျီန့ၣ် ပံးဝဲဒၣ်ကျဲ လၢအအိၣ်ဝဲဒၣ်လၢကီၢ်ဆၢတဘိန့ၣ် တအဲၣ်ပှၤစံၣ်ထီၣ်စံၣ်လီၤဘၣ်. အခီပညီလၢဝီၤလ့ၤကလဲၤလၢမီကၢထံန့ၣ် ယိၤသုးပံးဃာ်ဝဲဒၣ်ကျဲတဘိန့ၣ် ဝံၤဝဲဒၣ်လံန့ၣ်လီၤ. အဃိသတးဒီး ယကလဲၤဒိဒုးကွၢ်ဂုာ်ဒီပုၢ်ဒီဝဲၢ်သ့ၣ်တဖၣ် ဒ်သိးဒီးတၢ်ဂီၤမူလၢအပူၤကွံာ်လၢညါ ယဆိကမိၣ်သးသုတထံၣ်ဘၣ်လၢၤဘၣ်. တၢ်ယိၤသုးပံးကျဲလံ, မ့ၢ်တုၤလၢပှၤပ့ၤထီၣ်နလဲၤနုာ်လီၤဟုပှၤဖီၣ်နၤ, ပှၤဖီၣ်နၤ ပှၤပျိးနၤလၢထံတိပူၤဒုးကမၣ်လၢၤကၠီဝဲန့ၣ်, အဃိသတးဒီးန့ၣ်ဒီး တၢ်လၢအကမၣ်တၢ်သိၣ်တၢ်သီဒီး တဂ့ၤမးက့ဘၣ်. အဃိသတးဒီးန့ၣ်ဒီး ယိၤပံးဝဲဒၣ်အကျဲဝံၤလံန့ၣ်လီၤ. ဝံၤဘျီန့ၣ် ယိၤတၢ်ကစီၣ်ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်တၢ်ခးလီၤသးတဘျီညါအံၤ လၢပယီၤဒီးကီၢ်သူလ့ၤသုးအဘၢၣ်စၢၤန့ၣ် အဝဲဒၣ်ဟဲသးဒ်အံၤ တဲဝဲဒၣ်အိၣ်ဒီးအဂ့ၢ်ကျိၤ, အဂ့ၢ်အကျိၤမ့ၢ်တအိၣ်ဘၣ်န့ၣ် ယဆိကမိၣ်သးလၢသုဝဲသ့ၣ်တဖၣ်န့ၣ် တဟဲခးစ့ၢ်ကီးဘၣ်. အဂ့ၢ်အကျိၤဟဲသးဒ်အံၤ, ယိၤကွဲးဝဲဒၣ် สืบเนื่องจากทหารกองทัพเมียนมาต้องการเข้ากระชับบุกยึดพื้นที่ ฐานที่ตั้งของทหารกะเหรี่ยงในพื้นที่ตรงข้ามอำเภอพบพระและอำเภอแม่สอดให้ได้ အိၣ်ဒီးအတၢ်တီၢ်ဒ်အံၤ တဲဝဲဒၣ်ပယီၤသုးန့ၣ် အဝဲဒၣ်အဲၣ်ဒိးဟဲမၤရှဲမၤလဲၢ် ခွဲသိၣ်ခွဲပျီကွံာ်ဝဲဒၣ် ဟီၣ်ကဝီၤဖဲန့ၣ်သ့ၣ်တဖၣ်ခဲလၢာ် လၢအလိၤလိာ်သးလၢဖိဖြၣ်အတၢ်ပၢမ့ၢ်ဂ့ၤ, လၢမဲဆီးအတၢ်ပၢမ့ၢ်ဂ့ၤ, လၢအမ့ၢ်ဝဲဒၣ်ကီၢ်သူလ့ၤမ့ၢ်ဂ့ၤ, PDF မ့ၢ်ဂ့ၤ, KNDO မ့ၢ်ဂ့ၤ, ကီၢ်သူလ့ၤ Army သ့ၣ်တဖၣ်အတၢ်လီၢ်တၢ်ကျဲသ့ၣ်တဖၣ်မ့ၢ်ဂ့ၤ, ပယီၤသုးသ့ၣ်တဖၣ်န့ၣ် အဲၣ်ဒိးဟဲမၤရှဲမၤလဲၢ်ကွံာ်ဝဲဒၣ်ခဲလၢာ်ခဲကၠီန့ၣ်လီၤ. အဃိသတးဒီးန့ၣ် အိၣ်ခိးကွဲးကဒီးဝဲဒၣ်ဒ်အံၤ และต้องการเข้ากวาดล้างทหารกะเหรี่ยง และฝ่ายต่อต้านรัฐบาลทหารเมียนมาอย่างเด็ดขาด တဲဝဲဒၣ်လၢကမၤဝဲဒၣ် ကခွဲသိၣ်ခွဲပျီကွံာ်ဝဲဒၣ်လၢတဲာ်တဲာ်ဖျုဖျုခဲလၢာ်ခဲကၠီလီၤ. အဃိသတးန့ၣ် ဟဲသးခီဖျိလၢပယီၤသုးအတၢ်တီၢ်ဒ်အံၤအဃိသတးဒီးန့ၣ် အတၢ်ဟဲတဘျီညါအံၤ ယိၤတၢ်ကစီၣ်ကွဲးဝဲဒၣ်လၢ ပယီၤသုးတမ့ၢ်လၢဟဲစုယၢ်ခီတဂၤ AK တကျီၢ် ကျိချံအဖျၢၣ် 200 မ့ၣ်ပိၢ်တဂၤတဖျၢၣ် ဒီခိၣ်စူတဂၤတဘ့ၣ်တဘ့ၣ်ဘၣ်. အတၢ်ဟဲတဘျီညါအံၤ ယိၤကွဲးဝဲဒၣ်ဒ်အံၤ ซึ่งทหารเมียนมาเปิดศึกครั้งนี้ ก็มีการระดมขนอาวุธหนักทั้งปืนใหญ่ และเครื่องยิงลูกระเบิดจำนวนมาก ထံၣ်ဧါန့ၣ် ပယီၤသုးအတၢ်ဟဲတဘျီညါအံၤ တဲဝဲဒၣ်ကတဲာ်ကတီၤထီၣ်အသးမ့ၢ်ပှဲၤသီလံလဲၣ်တဲတဘၣ်ဘၣ်. ကတဲာ်ကတီၤထီၣ်သးတၢ်စုကဝဲၤသ့ၣ်တဖၣ်ဒီးတီၤထါကလာ်လီၤ. ကျိဖးဒိၣ်မ့ၢ်ဂ့ၤ, ကျိခးမ့ၣ်ပိၢ်သ့ၣ်တဖၣ်မ့ၢ်ဂ့ၤ, မ့မ့ၢ်ကျိချံပှၤသၣ်ဒီးတလိၣ်တဲလၢၤဘၣ်. ဂီၢ်မုၢ်ဂီၢ်ပၤ ယိၤတၢ်ကစီၣ်ကွဲးဝဲဒၣ်ဒ်န့ၣ် ဝံၤဘျီန့ၣ် ထဲကျိချံပှၤသၣ်တကးဒံးဘၣ် ဆှၢထီၣ်ဝဲဒၣ်သုးမုၢ်သံၣ်ဘိသ့ၣ်တဖၣ်န့ၣ် ဟဲခီဃီၤဟဲဃီၤဝဲဒၣ်လၢကီၢ်ဆၢလၢအံၤတကပၤအံၤ, တၢ်လီၢ်တၢ်ကျဲလၢကီၢ်သူလ့ၤပာ်ဃာ်ဝဲဒၣ်န့ၣ် အသုဝဲဆှၢဃီၤဝဲဒၣ်အပှၤန့ၣ်လီၤ. အဃိသတးဒီးန့ၣ် လၢယိၤတကပၤ အဝဲဒၣ်ပဲာ်ထံနီၤဖးတယာ် ဝဲဒၣ်လၢဒ်အံၤ, တဲဝဲဒၣ်လၢ ကွဲးဝဲဒၣ်ဒ် ฝ่ายความมั่นคงฝ่ายไทยประเมินว่า การปะทะดำเนินอย่างต่อเนื่อง และหากสถานการณ์รุนแรงมากยิ่งขึ้น ก็อาจจะทำให้มีผู้อพยพหนีภัยสงคราม ယိၤဘံၣ်ဘၢတကပၤန့ၣ် အသုဝဲတယာ်ဝဲဒၣ်တၢ်ဒုးတၢ်ယၤ မ့ၢ်ကွံာ်လဲၤဘျးထီအသးဒ်အံၤ ဖးထီဖးယွဲၢ်အသီမ့ၢ်အါထီၣ်န့ၣ် လီၤတံၢ်လီၤဆဲးကဒီးလီၤ တဲဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ် ကဟဲကူဃီၤထံလၢယိၤကီၢ်တကပၤကဒီးလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်တုၤလၢဆၢကတီၢ်ခါအံၤ တၢ်ကစီၣ်လၢအကတၢၢ်ကွဲးဝဲဒၣ် တုၤလၢဆၢကတီၢ်ခါအံၤန့ၣ် တၢ်ခးလီၤသးတပတုာ်ဒံးဘၣ်, မူခိၣ်ဒီးစူၤနးနး, ကျိချံပှၤသၣ်ဒီးသီၣ်ဝဲဒၣ်နးနးဒိၣ်မးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ် တၢ်ကစီၣ်တခါ လၢ တဲညီလိၤလိၤ တၢ်ဒုးတၢ်ယၤမ့ၢ်ကဲထီၣ်ဒီးပှၤယဲယဲ ယလီၤဘှံးနီၤ, တဲညီလိၤလိၤ ယလီၤဘှံး, အအံၤန့ၣ် ယပိာ်စးထီၣ်အိၣ်ဘှံးဘၣ်တသီခံသီလီၤ, ယတၢ်မၤဘၣ်တဝံၤဒံးဘၣ်, ယဆိကမိၣ်သးလၢယကမၤဝံၤမၤတဲာ်က့ၤ, ယကမၤစၢၤက့ၤပှၤလၢအဘၣ်ဒိဘၣ်ထံးလၢအပူၤကွံာ်အူကြ့ၢ်တၢ်ဒုးသ့ၣ်တဖၣ်, အအံၤဂၤဒီးပၢၢ်ထီၣ်ကဒီးလံအသး တၢ်ယခိၣ်သၣ်ဃံသးဒီးလံ, မၤတဘၣ်ဘၣ်, အဃိသတးန့ၣ်ဒီး ဘၣ်ခိးကွၢ်တၢ်အိၣ်သးလီၤ, တမံၤဂ့ၤတလၢ်ဂ့ၤဒီး အဝဲဒၣ်သုးခိၣ်သုးနၢ်သ့ၣ်တဖၣ် လၢသုမ့ၢ်သ့ၣ်ညါယၤ လၢသုတၢ်လီၢ်တၢ်ကျဲသုဟီၣ်ကဝီၤဒီး သုမ့ၢ်ဃ့ထီၣ်တၢ်မၤစၢၤတခါခါဒီး ခီပညီ ယမၤစၢၤမ့ၢ်သ့ဒီး ယကမၤစၢၤပၠးကွၢ်, မ့ၢ်ကန့ၢ်ထဲလဲၣ်ဒီး ဒ်သိးဒီးယတဲဖဲမဟါတဟါတနံၤန့ၣ်နီၤ, မၤစၢၤသုမ့ၢ်န့ၢ် 1% နီၤ 2% နီၤဒီး ယကဂုာ်ကျဲးစၢးလၢအဂ့ၤကတၢၢ်, မ့မ့ၢ်မျးကယၤ 20 30 ဒီး လီၢ်တံၢ်ယမၤစၢၤတန့ၢ်ဘၣ်, ဘၣ်မတၤလဲၣ် ယဲဒၣ်သနာ်က့အိၣ်ဒၣ်ယတဲလီၤ ဒီးပှၤသးအိၣ်သ့ၣ်တဖၣ်ဆှၢဃီၤလီၤ, အဃိသတးဒီးန့ၣ်ဒီး ပှၤဆှၢဃီၤမ့ၢ်အါဒီး သုန့ၢ်ဘၣ်တၢ်မၤစၢၤဧါ, ပှၤဆှၢမ့ၢ်စှၤဒီး သုန့ၢ်ဘၣ်တၢ်မၤစၢၤစှၤ, ပှၤမ့ၢ်တဆှၢဃီၤဘၣ်လၢ်ကျါန့ၣ်ဒီး သုတန့ၢ်ဘၣ်တၢ်နီတမံၤယံဘၣ်, အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤ ပဆၢမုၢ်လၢ်လၢ တၢ်ခဲလၢာ်ခဲဆ့ ကဘၣ်လီၤဖီၣ်ဒွဲက့ၤဝဲဒၣ် ချ့ချ့န့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤ အတၢ်ကစီၣ်လၢယဟံးန့ၢ်ဝဲဒၣ်လၢ ช่อง 7 အတၢ်ကစီၣ် ယိၤအတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.